ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒီး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတၢ်ဂ့ၢ်တၢ်ကျိၤတနံၤညါအံၤဒ်န့ၣ် အဝဲယကွၢ်တၢ်ကစီၣ်လၢအလီၤတံၢ်လီၤဆီတအိၣ်ဘၣ်, အိၣ်ဝဲဒၣ်တၢ်ကစီၣ်လၢမၤဟါယပာ်ထီၣ်က့ၤဒီး ယထံၣ်လၢအဝဲက့ၤ update သးဒ်လီၤအဃိန့ၣ် ယတဲလၢၤဘၣ်. ဒီးတနံၤညါယကတဲဝဲတၢ်ဂ့ၢ်တၢ်ကျိၤလၢယကဟဲလီၤတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ကစီၣ်ခံခါ တၢ်ဂ့ၢ်တၢတခါဒီး ကဘၣ်ထွဲဘၣ်ဃးဝဲဒၣ်ဒီး ပသ့ၣ်ညါဝဲဒၣ်လၢအဝဲဒၣ်သုးက့တၢတၢ်ဂ့ၢ်ကစီၣ်မ့ၢ်နီၤ, sorry, သုးက့ခံတကပၤနီၤ. သုးက့ခံတကပၤန့ၣ် ဟံးန့ၢ်ဝဲတၢ်ဂ့ၢ်တၢ်ကစီၣ်ခံခါလၢပသ့ၣ်ညါဝဲဒၣ်တၢတခါန့ၣ် အဝဲဒၣ် KNLA သုးက့နီၣ်ဂံၢ်ခံ သုးရ့ၣ်ယဲၢ်တပၤ ဖီၣ်သမူချုးဝဲသုးမီၤစိရိၤအသုးဖိခံဂၤ, ဒီးခံဂၤတခါန့ၣ် ကမ့ၢ်ဝဲသုးမီၤစိရိၤတၢ်ခးလီၤကျိဖးဒိၣ်အဃိ ဖဲသုးက့ခံဟီၣ်ကဝီၤပူၤ ကမျၢၢ်သံဝဲလွံၢ်ဂၤဒီးဘၣ်ဒိဝဲသၢဂၤအဂ့ၢ်, ဒီးတၢ်ကစီၣ်ခံဂၤတခါန့ၣ် ကမ့ၢ်ဝဲဒၣ်လၢ KNU ကရၢခိၣ် အဝဲစီၤကွဲၤထူဝ့ ဒီးကရံၣ်နံၣ် အဝဲဒၣ် ကရၢခိၣ်မ့ၢ်နီၤ လၢအမံၤဝဲဒၣ်ခူအူရဲၣ်န့ၣ် ဒီးအဝဲကလုာ်ဒူၣ်ဖီၣ်စုကဝဲၤအဂၤခၢၣ်စးသ့ၣ်တဖၣ်ထံၣ်လိာ်တၢၣ်ပီၣ်တၢၣ်ပီသကိးတၢ်ဒီးအဝဲဒၣ် ကီၢ်ယပၢ်မ့ၢ်နီၤ Japan မ့ၢ်နီၤ ကီၢ်ယပၢ်မ့ၢ်နီၤ ကီၢ်ယပၢ် ဘၣ်တၢ်ကွဲးအီၤလၢကီၢ်ယပၢ်ဒ်န့ၣ်မ့ၢ်နီၤ Japan အဝဲထံဂုၤကီၢ်ဂၤကိတိာ်ခိၣ်ကျၢၢ်ခံဂၤတဂၤ လၢပသ့ၣ်ညါဝဲအမံၤလၢ Komura Masahiro မ့ၢ်နီၤ အဝဲဒၣ် Komura Masahiro အဝဲသ့ၣ်ထံၣ်လိာ်ကတိၤသကိးသးတၢ်ဂ့ၢ်တၢ်ကျိၤတဆံးတက့ၢ် လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်လီၤ. Okay, ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါအံၤဒ်န့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU တီအူကီၢ်ရ့ၣ် လၢအမ့ၢ်ဝဲဒၣ်ဒီၣ်ဖးခိၣ်ကီၢ်ဆၣ်တကပၤ လၢအမ့ၢ်ဝဲ KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤ လၢပသ့ၣ်ညါဝဲဒၣ်လၢသံတောင်ကြီး အတၢ်ပၢတပၤ ပမ့ၢ်ကွၢ်လၢပယီၤ ပယီၤကွဲးလၢ သံတောင်ကြီးမြို့နယ် သနာ်က့န့ၣ် သံတောင်ကြီးဟီၣ်ကဝီၤ ခီပညီကအိၣ်ဝဲ သံတောင်မြို့သစ် သံတောင်မြို့ဟောင်း ဒ်န့ၣ်မ့ၢ်နီၤ သံတောင်ကြီးဟီၣ်ကဝီၤတၢ်ပၢဖဲန့ၣ်နီၤ တီအူဒီးသံတောင် အကျဲအဘၢၣ်စၢၤ ပသ့ၣ်ညါတီအူဒီးသံတောင်အဘၢၣ်စၢၤ ပသ့ၣ်ညါလၢကျဲမုၢ်အဖီခိၣ် ကမ့ၢ်ဝဲ 1 မံလးနီၣ်ဂံၢ် 6 န့ၣ်နီၤ ဖဲ မၤတၢ်ဆီၣ် ပယီၤတဲဝဲမ့ၢ်နီၤ 1 မံလးနီၣ်ဂံၢ် 6 န့ၣ် ဟီၣ်ကဝီၤဖဲန့ၣ် သုးမီၤစိရိၤသုးဖိခံဂၤ ဒီးအတၢ်စုကဝဲၤသ့ၣ်တဖၣ် ဘၣ်တၢ်ဖီၣ်သမူချုးဝဲအီၤလၢ KNLA အဝဲအသုးဖိတဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးန့ၣ်မ့ၢ်ဝဲဒၣ်ဖဲ လါမ့ၤ 13 သီ 2024 အနံၤ ဖဲအဝဲသံတောင်ဒီး တီအူကျဲမုၢ်ခိၣ် မံလးနီၣ်ဂံၢ် 6 န့ၣ် မံလး 1 နီၣ်ဂံၢ် 6 န့ၣ် သုးမီၤစိရိၤသုးဖိခံဂၤဟးဝဲဒီး ဟးစိာ်ဃုာ်ဝဲဒီးအကျိတခိၣ် လၢအမ့ၢ်ဝဲ MA 11 အကလုာ် ဒီးအကျိန့ၣ် အချံပာ်ဝဲ 300, ခံဂၤန့ၣ် ဟးဝဲကျိတခိၣ်မ့ၢ်နီၤ, ဒီးအချံပာ်ဝဲဒၣ် 300 ဒီး ပာ်စ့ၢ်ကီးဝဲဒၣ်ကျိ magazine န့ၣ် ခံဘ့ၣ်န့ၣ်လီၤ. ဖဲန့ၣ်အခါ အဝဲသ့ၣ်ဟးလၢကျဲမုၢ်ခိၣ်အခါ ဘၣ်တၢ်ကဝီၤန့ၢ်ချုးအဝဲသ့ၣ်လၢ KNLA သုးက့နီၣ်ဂံၢ်ခံ သုးရ့ၣ်ယဲၢ် ဒီး PDF သုးပာ်ဖှိၣ်သ့ၣ်တဖၣ်ဖဲန့ၣ်လီၤ. ဆၢကတီၢ်ဖဲန့ၣ်ဝံၤဒီး ဘၣ်တၢ်ဖီၣ်သမူချုးဝဲဒၣ် အဝဲဒၣ်ပှၤခံဂၤန့ၣ်ဒီး ဘၣ်တၢ်သမံသမိးအီၤဒီး ဘၣ်တၢ်ပာ်က့ၤအီၤလၢအလီၢ်အကျဲလၢအဘၣ်အလီၢ်ကျဲလံန့ၣ်လီၤ. ဒီးဆၢကတီၢ်ခဲအံၤ ပသ့ၣ်ညါလၢ KNU KNLA သုးက့နီၣ်ဂံၢ်ခံ ဟီၣ်ကဝီၤ ဒီၣ်ဖးခိၣ်ကီၢ်ဆၣ်တကပၤ တၢ်ဒုးစဲးပြဲးကဲထီၣ်ဝဲကိးမုၢ်နံၤဒဲးဒီး သုးမီၤစိရိၤတကပၤစ့ၢ်ကီး ဟးခးလီၤနါစိၤကျိဖးဒိၣ်စ့ၢ်ကီးလီၤ. လၢန့ၣ်အမဲာ်ညါစ့ၢ်ကီး လၢသုးက့ခံ ထီတထူကီၢ်ဆၣ်ဟီၣ်ကဝီၤတကပၤနာ်က့ တၢ်ဒုးတၢ်ယၤကဲထီၣ်အလီၢ်မ့ၢ်ဂ့ၤ, တၢ်ဒုးတၢ်ယၤတကဲထီၣ်အလီၢ်ဘၣ်မ့ၢ်ဂ့ၤ, သုးမီၤစိရိၤသ့ၣ်တဖၣ် သူဝဲတၢ်စုဆူၣ်ခီၣ်တကးဒီးခးလီၤကျိဖးဒိၣ်ထီဘိန့ၣ်လီၤ. ဆၢကတီၢ်ခဲအံၤလၢသုးက့ခံဟီၣ်ကဝီၤပူၤ တၢ်သ့ၣ်ညါဝဲဒၣ်လၢဒီၣ်ဖးခိၣ်ကီၢ်ဆၣ်တကပၤ လၢပသ့ၣ်ညါလၢအဝဲသံတောင်ဟီၣ်ကဝီၤပူၤဖဲန့ၣ် သုးမီၤစိရိၤဒီးပှၤတၢ်ပၢၢ်ဆၢဖိ ခီပညီ KNLA သုးပာ်ဖှိၣ်တပၤအဘၢၣ်စၢၤန့ၣ် တၢ်ဒုး အဝဲစဲးပြဲးကဲထီၣ်ဒီးတၢ်ဖ့ၣ်ဆၢအိၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်စ့ၢ်ကီးန့ၣ်လီၤ. တၢ်ဖ့ၣ်ဆၢဒိၣ်ထီၣ်ဝဲဒၣ်မ့ၢ်နီၤ. အခီပညီန့ၣ် သုးက့ခံန့ၣ် ပမ့ၢ်တဲန့ၣ် အဝဲဒၣ်ဘူးလီၤလၢ နေပြည်တော် လံမ့ၢ်နီၤ, ဘူးလီၤဘူးဘူးလီၤတီအူတပၤန့ၣ် ဘူး နေပြည်တော် လံ. ဒီးပမ့ၢ်တဲလၢတၢ်ကတိၤလၢလၢာ်န့ၣ် အဝဲဒၣ်နမ့ၢ်ဒၢးတကါန့ၣ် တီအူဒီး နေပြည်တော် န့ၣ် ဘၣ်ဒီး ဘၣ်တဘၣ်န့ၣ် ကဘၣ်ညီဖဲ 3 နၣ်ရံၣ် 4 နၣ်ရံၣ်ယဲလီၤ, တယံာ်လၢၤဘၣ်, ဒီပုၢ် 3 နၣ်ရံၣ် 4 နၣ်ရံၣ်တအိၣ်လၢၤဘၣ်. ဖဲန့ၣ်လီၤနီၤ. မ့မ့ၢ်လၢကါကျဲမ့ၢ်ဂ့ၤနီၤ နမ့ၢ်စံၣ်ပၠးလၢအဝဲဒၣ်ဒ်သိးအမဲရကၤကါကျဲနီၤ စံၣ်ပၠးလၢအဝဲဒၣ် အဝဲဒၣ်တဲဒိ လၢ မ့မ့ၢ်ဒ်သိးလၢ Australia ယိၤကီၢ်သဲးဘၣ်န့ၣ် မ့ၢ်ကွဲးလီၤဝဲဒၣ်လၢ kilometer လၢ 120 ဒီး မ့မ့ၢ်လၢအမဲရကၤ 80 လီၤဒၣ်ဧါ. အဃိန့ၣ် အမဲရကၤန့ၣ် မ့ၢ်တီအူလၢ 120 ထီၣ်လၢန့ၣ် လၢ 200 ဘျဲၣ်ဒ်န့ၣ်မ့ၢ်နီၤ, ဆိကမိၣ်တသးဖိတုၤလီၤဝဲန့ၣ်. အဃိန့ၣ် ကီၢ်ပယီၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲခီဖျိသုးက့ခံတပၤန့ၣ် အဝဲဘူးဒိၣ်မးမ့ၢ်နီၤ, ဒီးသုးမီၤစိရိၤ အဝဲသ့ၣ် ဝ့ၢ်ခိၣ်န့ၣ်မ့ၢ်နီၤ. ဒီးတကးဘၣ်အမဲာ်ညါန့ၣ် ပသ့ၣ်ညါစ့ၢ်ကီးလၢ အဝဲဒၣ်လၢထီတထူကီၢ်ဆၣ်တပၤ ခီပညီန့ၣ်လၢအဝဲတီအူကီၢ်ရ့ၣ်နီၤ, တီအူကီၢ်ရ့ၣ်န့ၣ် ကီၢ်ဆၣ်အိၣ်ခံဘ့ၣ်လီၤ. လၢအဝဲ KNU တၢ်ပာ်ပနီၣ်ဝဲန့ၣ် အိၣ်ဝဲဒၣ် ထီတထူကီၢ်ဆၣ်ဒီး အဝဲဒၣ် အဒီၣ်ဖးခိၣ်ကီၢ်ဆၣ်, ဒီၣ်ဖးခိၣ်ကီၢ်ဆၣ်တပၤဒ်န့ၣ် ခီပညီလၢသးဒီး မြို့သစ် သးဒီး မြို့ကြီး တၢ်ပာ်န့ၣ် မ်ပယီၤဟးကူးက့ၤအါထီၣ်ဒ်န့ၣ် နာ်က့န့ၣ် ရှဲလီၤမ့ၢ်နီၤ. ခံဘ့ၣ်ဖဲန့ၣ် ဟီၣ်ကဝီၤလၢထီတထူကီၢ်ဆၣ်တပၤဟီဒ်န့ၣ် ပသ့ၣ်ညါဝဲဒၣ်လၢတၢ်လီၢ်ဟီၣ်ကဝီၤဖဲန့ၣ်နီၤ အဝဲဒၣ်သုးမီၤစိရိၤတၢ်ခးလီၤကျိဖးဒိၣ်လၢကမျၢၢ်ဒူသဝီပူၤအဃိ ကမျၢၢ်သံဝဲဒၣ်လွံၢ်ဂၤ ဒီးအဝဲဘၣ်ဒိဝဲဒၣ်သၢဂၤအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲထီတထူကီၢ်ဆၣ်တပၤနီၤ လၢအမ့ၢ်ဝဲဒၣ် စယၣ်ကၠံ တောင်ချမ်း အကရူၢ်ဖဲန့ၣ် ဇရပ်ကြီး တောင်ချမ်း ကရူၢ် ပသ့ၣ်ညါလၢယွၤလ့ကိသဝီပူၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်အဃိ သုးမီၤစိရိၤသုးကလၢၤတဖၣ်အိၣ်ဆီလီၤသးလၢ ဇရပ်ကြီး လၢအမ့ၢ်ဝဲ ခလရ 73 အသုးရ့ၣ်သုးကလၢၤန့ၣ် ဖဲလါမ့ၤ 13 သီ 2024 အနံၣ် လါမ့ၤ 13 သီ 2024 အနံၣ်အနံၣ် ဒီးကဘၣ်ဝဲဒၣ်ဖဲ 9 နၣ်ရံၣ် 45 မံးနံးအဆၢကတီၢ် ဘၣ်ယၤဂီၤခီ 9 နၣ်ရံၣ် 45 မံးနံး sorry မ့ၢ်နီၤ ယကခိးတကးဝဲ ယကဆဲးကွၢ်တၢ်လံ အဝဲတၢ်လၢပတဲလီၤတၢ်န့ၣ် ကဘၣ်မ့ၢ်ဂီၤခီဟါခီန့ၣ် ကဘၣ်ပာ်မ့ၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ alright Sorry အဝဲန့ၣ်လၢဟါလီၤခီနီၤ ဟါလီၤခီဖဲ လါမ့ၤ 13 သီ 2024 အနံၣ် အဝဲ 2024 အနံၣ် ဟါလီၤခီ 9 နၣ်ရံၣ် 45 မံးနံးဆၢကတီၢ်န့ၣ် ခးလီၤဝဲဒၣ်ကျိဖးဒိၣ် လီၤတဲာ်ဝဲဒၣ်လၢ အဝဲဒၣ်ပသ့ၣ်ညါလၢ အဝဲဒၣ် ယွၤလ့ကိသဝီပူၤဖဲန့ၣ်မ့ၢ်နီၤ အဃိန့ၣ် ပှၤသဝီဖိတၢတဂၤလၢအမံၤမ့ၢ်ဒၣ် အူကၠီၤစ့နီၤ 84 နံၣ်နီၤ ဘၣ်တဘၣ်န့ၣ် ကမ့ၢ်ကညီ ဘၣ်တဘၣ်ကမ့ၢ်ကလုာ်ဂၤဒီး ပတဲတသ့ဘၣ် သနာ်က့ဒီပုၢ်ဒီဝဲၢ်လၢအိၣ်လၢသုးက့ခံဟီၣ်ကဝီၤဒီး လၢတပၤဒုးသုဆဲးကျိးမ့ၢ်နီၤ တၢ်ဘၣ်မနုၤထီထူကီၢ်ဆၣ်တပၤန့ၣ် ပကတဲယၤလဲၣ်ဖဲန့ၣ် ပယီၤကညီသဝီဒ်ယီၤသးအိၣ်စ့ၢ်ကီးလီၤမ့ၢ်နီၤ ဒီးအဝဲဒၣ် ပှၤပကူဖိ ပှၤဘှဲဖိမီန့ၢ်ပှၢ်သ့ၣ်တဖၣ်အိၣ်မ့ၢ်နီၤ ဖဲန့ၣ်မ့ၢ်နီၤ okay ဒ်လဲၣ်ဒ်လဲၣ်ဟီဒ်န့ၣ် မ့မ့ၢ်လၢဖျိးဒုတအိၣ်ဘၣ် ကညီအါတက့ၢ်လၢကညီစှီၤ ကညီမီန့ၢ်ပှၢ် ကညီပကူတဖၣ်န့ၣ်အိၣ် မ့မ့ၢ်လၢကညီဖျိးတပၤဒီး ကညီဖျိးန့ၣ်အိၣ်အါလၢဒူယီၢ်လၢဟီၣ်ကဝီၤလံလီၤ အဝဲတအိၣ်ဘၣ်တၢ်လီၢ်တဖၣ်န့ၣ် သုးက့ခံန့ၣ်ဖျိးန့ၣ်တအိၣ်ကြီဘၣ် ဒီးသုးက့ခံ သုးက့သၢနာ်က့န့ၣ် ဖျိးနာ်က့တအိၣ်ဘၣ် ကညီဖျိးတပၤန့ၣ် သုးက့ယဲၢ်နာ်က့တအိၣ်စ့ၢ်ကီးဘၣ် မ့ၢ်အိၣ်န့ၣ်ကအိၣ်ဒီးသုးက့တၢ သုးက့ဃု ဒီးသုးက့နွံနီၤ မ့မ့ၢ်လၢလွံၢ်န့ၣ် အိၣ်စ့ၢ်ကီး ပိၢ်ဟးဖျိးအိၣ်စ့ၢ်ကီးမ့ၢ်နီၤ အဝဲအိၣ်ဒ်န့ၣ် အဃိသတးဒီး ယဆိကမိၣ်ဖဲန့ၣ် တၢ်လီၢ်ဟီၣ်ကဝီၤဒီး ပှၤသ့ၣ်တဖၣ်ဒီး မ့ၢ်ကမ့ၢ်ကညီဧါ ကမ့ၢ်ဝဲကညီမီန့ၢ်ပှၢ်ဧါ ကညီပကူဧါ ကညီဘှဲဧါ ကညီစှီၤဧါဒီး ပတသ့ၣ်ညါစ့ၢ်ကီးဘၣ် သနာ်က့အမံၤအီၤန့ၣ် ကိးဒၣ်လၢတၢတဂၤန့ၣ် အူကၠီၤစ့နီၤ အိၣ်ဝဲဒၣ် 84 နံၣ် ခံဂၤတဂၤအီၤဒ်န့ၣ် အမံၤမ့ၢ်ဒၣ်လၢ အဝဲဒၣ် မၢ်ညံၤရံၤနီၤ သးနံၣ်အိၣ်ဝဲဒၣ် 52 နံၣ် သၢဂၤတဂၤန့ၣ်မံၤလၢ ကိည့နံၤ သးနံၣ်အိၣ် 49 နံၣ် ဒီးလွံၢ်ဂၤတဂၤန့ၣ်မံၤလၢ မၢ်အံၣ်ဖူသိး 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 18 နံၣ် အဝဲသ့ၣ်လွံၢ်ဂၤန့ၣ် ဘၣ်ဒီးကျိဖးဒိၣ်သံဝဲဒၣ်န့ၣ်လီၤ. ဒီးမ့မ့ၢ်သဝီဖိလၢအဂၤသၢဂၤစ့ၢ်ကီး ဘၣ်ဒိဝဲဒၣ်ဒီးကျိဖးဒိၣ်အက့ ဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢသုးက့ခံတပၤမ့ၢ်နီၤ ဖဲမဟါဂီၤတနံၤနာ်က့ ဘၣ်ယၤသုးက့ခံဟီၣ်ကဝီၤလၢ အဝဲဒၣ် ဒီဖီခိၣ်ကီၢ်ဆၣ်တပၤန့ၣ် တၢ်မၤဝဲစ့ၢ်ကီးဘၣ်ဃးလၢခိၣ်နၢ်တၢ်ပၢတၢ်ပြးတၢ်မၤလိစ့ၢ်ကီးမ့ၢ်နီၤ အဝဲန့ၣ်မ့ၢ်ဝဲဒၣ် KNLA ဟ့ၣ်ဝဲတၢ်သိၣ်လိစ့ၢ်ကီးန့ၣ် ဘၣ်ယၤမၤစးထီၣ်ဝဲဒၣ်လၢလါမ့ၤဝဲၤသီလၢဘၣ်အတၢ်ဝံၤလံစ့ၢ်ကီးမ့ၢ်နီၤ တၢ်ဂၤလံပတတဲလၢအဂ့ၢ်လၢၤဘၣ်ဒီပုၢ်ဒီဝဲၢ် okay ပကလဲၤကဒီးဝဲဒၣ်လၢတၢ်ဂ့ၢ်တၢ်ကျိၤ တၢ်ကစီၣ်ခံခါတခါနီၤ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်ပသ့ၣ်ညါဝဲဒၣ်လၢ ကီၢ်ကပၢ် ထံဂုၤကီၢ်ဂၤ ကတိၤခိၣ်ကျၢၢ်ခံဂၤတဂၤ အဝဲထံၣ်လိာ်ဒီးသးဒီး ကလုာ်ဒူၣ်ဖိဖီၣ်စုကဝဲၤခိၣ်နၢ်သ့ၣ်တဖၣ် လီၤဆီဒၣ်တၢ်လၢအကျါန့ၣ် ခဲတၢ်ဂီၤအီၤဒ်န့ၣ် တၢ်ပာ်ဖျါထီၣ်ဝဲဒၣ်ပထံၣ်ဘၣ်ဝဲဒၣ်လၢ KNU ကရၢခိၣ် အဝဲ ကရၢခိၣ်ကွဲၤထူဝ့ ဒီးအဝဲဒၣ်ပသ့ၣ်ညါလၢ ကရ့ၣ်နံၤ တပၤလၢအမ့ၢ်ဝဲဒၣ်အဝဲ အူခူအူရဲၣ် ပၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤနီၤ ကညီခိၣ်နၢ်ဒီးကရ့ၣ်နံၤခိၣ်နၢ်ဒီးကလုာ်ဒူၣ်ခၢၣ်စးတဖၣ်ထံၣ်လိာ်အသးဒီးကီၢ်ယပၢ်နီၤ Japan နီၤ အဝဲကီၢ်ခိၣ် အဝဲ ထံဂုၤကီၢ်ဂၤ ကိတိာ်မ့ၢ်နီၤ ကီၢ်ခိၣ်ခံ ထံဂုၤကီၢ်ဂၤကိတိာ်ခံ ခံဂၤတဂၤလၢ အဝဲ တၢၣ်ပီၣ်တၢၣ်ပီသကိးတၢ်ဂ့ၢ် အဂ့ၢ်န့ၣ် ကီၢ်ယပၢ် Japan ခၢၣ်စး ထံဂုၤကီၢ်ဂၤကိတိာ်ခိၣ်ကျၢၢ်ခံဂၤတဂၤလၢအမံၤမ့ၢ်ဝဲဒၣ် Master အဝဲ Master Komura, Master Komura Masahiro, Masahiro ဒီးကီၢ်ပယီၤကလုာ်ဒူၣ်ခိၣ်နၢ် ကလုာ်ဒူၣ်ဖိခိၣ်နၢ်သ့ၣ်တဖၣ်မ့ၢ် ကွဲးဒ်ကီၢ်နၢ်ခၢၣ်စးသ့ၣ်တဖၣ်န့ၣ်လီၤ. တၢ်ထံၣ်လိာ်သးန့ၣ်မ့ၢ်ဝဲဒၣ်ဖဲလါမ့ၤ 14 သီ 2024 အနံၤဒီး တဲသကိးဘၣ်ဃးဝဲဒၣ်ဒီး ကီၢ်ပယီၤတၢ်အိၣ်သး ခံခါဆၢကတီၢ်ခဲအံၤ တၢ်ထံၣ်တၢ်အိၣ်သးတၢ်ပာ်ဖျါတၢ်ဆၢကတီၢ်တဖၣ်တၢ်မၤသးဒ်လဲၣ် ကတိၤတၢၣ်ပီၣ်သကိးဝဲန့ၣ် ကီၢ်ယပၢ်တၢ်ကစီၣ်တပၤပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်ဝဲန့ၣ်ဟဲလၢ Japan တၢ်ကစီၣ်တပၤဒီပုၢ်ဒီဝဲၢ်မ့ၢ်နီၤ. ဒီးလၢ Japan ထံဂုၤကီၢ်ဂၤကိတိာ်ခိၣ်ကျၢၢ်နီၤ Master Komura Masahiro န့ၣ် Masahiro န့ၣ် တဲ အဝဲထံၣ်လိာ်အသးဒီး KNU ကရၢခိၣ်စီၤကွဲၤထူဝ့ လၢအမ့ၢ်ဝဲဒၣ်ကညီဒီကလုာ်စၢဖှိၣ်ကရၢကရၢခိၣ် ဒီး KNPP ကရ့ၣ်နံၤတၢ်လဲၤထီၣ်လဲၤထီ ဒီးကိးဒၣ်လၢ LEC လၢကရ့ၣ်နံၤတၢ်အိၣ်သးတၢ်ပၢတၢ်ပြး အဝဲတၢ်ပၢတၢ်ပြး တၢ်ပၢတၢ်ပြးကရၢ ပှၤပၢလီၢ်ဆ့ၣ်နီၤလၢအမ့ၢ်ခူခူရဲၣ် အဝဲ ပၣ်ဃုာ်ဝဲဒၣ်န့ၣ် ပၣ်ဃုာ်ဝဲဒၣ်လၢတၢ်အိၣ်ဖှိၣ်ဘျီဝဲအံၤန့ၣ်လီၤ. ဒီးပၣ်ဝဲလၢအဝဲသ့ၣ်တၢ်အိၣ်ဖှိၣ်ပူၤန့ၣ်ဒီး ပာ်ဒိပာ်ဝဲဒၣ်တၢ်ဂီၤတၢ်မၤနီၣ်သ့ၣ်တဖၣ်အိၣ်ဖျါဝဲဒၣ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤန့ၣ် ဘၣ်ဃးဒီး Japan နီၤ ဘၣ်ဃးဝဲဒၣ်ဒီး Japan နီၤ ထံဂုၤကီၢ်ဂၤကိတိာ်ခိၣ်ကျၢၢ် အဝဲခံအတၢ်တူၢ်လိာ်ထံၣ်လိာ်သးဒီး ကလုာ်ဒူၣ်ဖိကရၢခိၣ်နၢ်တဖၣ်အံၤန့ၣ် ပၣ်ဃုာ်ပှဲၤဖုလဲၣ်ဒုးတၢ်တသ့ၣ်ညါလီၤတံၢ်ဝဲဒံးဘၣ်. ခီပညီန့ၣ် တၢ်ဂ့ၢ်တၢ်ကစီၣ်ခါန့ၣ် ယတထံၣ်လၢ ကညီတၢ်ကစီၣ်သ့ၣ်တဖၣ်ဟးဒံးဘၣ် အဝဲဟးထီၣ်ဆိဝဲဒၣ်လၢယထံၣ်လၢ အဝဲတၢ်ကစီၣ်လၢအဒိၣ်ဒ်သိး RFA ဘၣ်န့ၣ် အဝဲသ့ၣ်ဟံးန့ၢ်ကဒါ Japan တၢ်ကစီၣ်မ့ၢ်နီၤ, Japan တၢ်ကစီၣ်တပၤဒီး လၢ Japan တပၤန့ၣ် ပာ်ဖျါထီၣ်တၢ်ဂ့ၢ်တၢ်ကျိၤလံမ့ၢ်နီၤ. အဃိန့ၣ် တယံာ်ဘၣ်ဒီး ယဆိကမိၣ်ခဲမုၢ်ဆ့ၣ်ဧါ, ခဲမုၢ်ဟါမုၢ်နၤယိၤအီၤဒ်သ့ၣ်ညါဘၣ်နီၤ, အဝဲဒၣ်ယဆိကမိၣ်န့ၣ် ကရၤလီၤသးလၢကညီတၢ်ကစီၣ်ပူၤစ့ၢ်ကီးလီၤမ့ၢ်နီၤ, တၢ်ဂ့ၢ်ဝဲ ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်မ့ၢ်နီၤ, အသ့ၣ်တၢ်ထံၣ်လိာ်သးအီၤဒ်န့ၣ် မ့မ့ၢ်လၢပာ်လီၤတံၢ်ဒီး KNU ကရၢဒီး အဝဲဒၣ် KNPP ကရ့ၣ်နံၤဒီး KNU တပာ်လီၤတံၢ်လံ. သနာ်က့ကလုာ်ဒူၣ်အဂၤသ့ၣ်တဖၣ်ဒ်န့ၣ် မ့ၢ်မတဂၤလၢပၣ်ဃုာ်လၢအီၤဒ်န့ၣ် တၢ်တသ့ၣ်ညါလီၤတံၢ်ဝဲဒံးဘၣ်နီၤ. ဘၣ်ဆၣ်သနာ်က့န့ၣ် တဲဝဲဒၣ် Japan တၢ်ဟဲထံၣ်လိာ်သးအံၤ ဒီးကလုာ်ဒူၣ်ခၢၣ်စးအံၤ ဘၣ်ဃးဒီးတၢ်အိၣ်သးလၢ လဲၤသးကတံာ်ကတာ်ထီကီၢ်ပယီၤ တၢ်အိၣ်သးတၢ်ဃံးဃီၣ်ဒီးတၢ်ဆီၣ်သနံး ဒီးကျဲသ့ၣ်တဖၣ် ခီပညီန့ၣ် ဆၢကတီၢ်ခဲအံၤတၢ်ဘံဘူစးဃးလၢကီၢ်ပယီၤပူၤနီၤ, တၢ်ဂ့ၢ်ကီဘံဘူစးဃး တၢ်ဒုးတၢ်ယၤထံရူၢ်ကီၢ်သဲး ကလုာ်ကလုာ် ခီပညီမီၤစိရိၤတကပၤန့ၣ် ဒုးအိၣ်ထီၣ်ဝဲတၢ် အဝဲတၢ်တတၢတနါသ့ၣ်တဖၣ် လၢကျဲဘိဘိကလုာ်ကလုာ် ဒ်န့ၣ်အဂ့ၢ်ဖီခိၣ်သ့ၣ်တဖၣ်န့ၣ် ဒီးဒ်သိးကဃူထီၣ် ကဖျါထီၣ်ဒီးကရှဲထီၣ်က့ၤ ကီၢ်ပယီၤတၢ်အိၣ်သးသ့ၣ်တဖၣ်အဂ့ၢ်အကျိၤန့ၣ်အဂီၢ်န့ၣ် တဲသကိးဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ကလုာ်ဒူၣ်ခိၣ်နၢ်တဖၣ်ပာ်ဖျါထီၣ်ဝဲလၢ ကီၢ် Japan ပဒိၣ်အအိၣ်ဒ်အံၤမ့ၢ်နီၤ, ခီပညီကလုာ်ဒူၣ်ခိၣ်နၢ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ Japan ပဒိၣ်ပပှၢ်ဒီး Japan ထံဖိကီၢ်ဖိသ့ၣ်တဖၣ်လၢ အဝဲတဖၣ် အဝဲသ့ၣ်တဖၣ်န့ၣ် လၢကီၢ်ပယီၤအဖီခိၣ် ကီၢ်ပယီၤခီဖျိဒီးထံဖိကီၢ်ဖိကလုာ်ဒူၣ်အဖီခိၣ်လၢကီၢ်ပယီၤတပၤအဂီၢ် တၢ်ဂုာ်ကျဲးစၢးပာ်ဃုာ်မၤစၢၤ တၢ်ဂုာ်ကျဲးစၢး ပာ်ဃုာ်မၤစၢၤသကိးဒီးလၢတၢ်စံးဘျုးစံးဖှိၣ် ခီပညီန့ၣ် Japan ဟဲမၤပာ် ခီပညီန့ၣ် ခဲ Japan တပၤဒ်န့ၣ် အဝဲသ့ၣ်ဟဲနုာ်လီၤ ဒီးမၤဘျးစဲသးထံရူၢ်ကီၢ်သဲးတပၤအဃိန့ၣ် တဲဝဲဒၣ် လၢတၢ်ဂ့ၢ်ဝဲအဖီခိၣ်စ့ၢ်ကီးန့ၣ် တဲဝဲဒၣ်နီၤ အဝဲတၢ်ကတိၤစံးဘျုးစံးဖှိၣ် ကလုာ်ဒူၣ်ဖိသ့ၣ်တဖၣ်ကတိၤစံးဘျုးစံးဖှိၣ်က့ၤအဝဲသ့ၣ်မ့ၢ်နီၤ, ဒီးတဲဝဲဒၣ်လၢ ဒီးပမုၢ်လၢ်စ့ၢ်ကီးတၢ်လၢကီၢ် Japan သ့ၣ်တဖၣ်ကဘှါရှဲသကိးစၢၤဘၣ် ဘၣ်ဃးဒီးကီၢ်ပယီၤတၢ်ဂ့ၢ်အံၤ လၢကဃိထံဂုၤစၢၤဝဲဒီးကမၤစၢၤဝဲလၢကျဲကလုာ်ကလုာ်အဃိ ပမုၢ်လၢ်တၢ်စ့ၢ်ကီးန့ၣ်လီၤ. လီၤဆီဒၣ်တၢ်ကညီကီၢ်စဲၣ်နီၤ ကရံၣ်နံၤကီၢ်စဲၣ်အပူၤ တဲဝဲဒၣ် ဆၢကတီၢ်ခဲအံၤန့ၣ် လၢကလုာ်ဒူၣ်ကီၢ်စဲၣ်ခံဘ့ၣ်လၢပသ့ၣ်ညါကရံၣ်နံၤဒီးကညီကီၢ်စဲၣ်အပူၤန့ၣ် သုးမီၤစိရိၤသုးကလၢၤသ့ၣ်တဖၣ်စ့ၢ်ကီးန့ၣ် တၢ်သ့ၣ်ညါဝဲဒၣ်လၢခဲအံၤသုးမီၤစိရိၤသ့ၣ်တဖၣ် ဘၣ်ပာ်တ့ၢ်က့ၤအသုးကလၢၤသ့ၣ်တဖၣ်ဒီးဘၣ်ဟးထီၣ်က့ၤ ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA KNDO ဒီးအဝဲကလုာ်ဒူၣ်ဖီၣ်စုကဝဲၤ အဝဲသုးတနီၤပာ်ဖှိၣ်သးမ့ၢ်ဂ့ၤ ခီပညီဒ်သိးလၢ အဝဲ ပကတဲယၤလဲၣ်လၢ တလၢၤကီၢ်စဲၣ်မ့ၢ်ဂ့ၤ ဒီးပသ့ၣ်ညါစ့ၢ်ကီးလၢအဝဲဒၣ် အဝဲ PDF သုးတဖၣ်ပာ်ဖှိၣ်အဃိ လၢကရံၣ်နံၤတပၤစ့ၢ်ကီး တၢ်မၤသကိးတၢ် အဝဲဟီၣ်ကဝီၤသ့ၣ်တဖၣ်သုးမီၤစိရိၤသုးကလၢၤသ့ၣ်တဖၣ်န့ၣ် ဖျိးက့ၤဝဲတဖျၢၣ်ဝဲတဖျၢၣ်မ့ၢ်နီၤ. ပမ့ၢ်ကွၢ်သုးက့ယဲၢ်န့ၣ် ဖျိးဒီဒူၣ်ညါ သုးက့ယဲၢ်န့ၣ်ဖျိး သုးက့ခံန့ၣ်ဂ့ၤ ဂုၤလီၤခံအိၣ် သုးက့သၢန့ၣ်အိၣ် သုးက့တၢန့ၣ် ဘၣ်ယၤမ့ၢ်အဂ့ၤ ဘၣ်ယၤဖျိးတဖျိး ဘၣ်ယၤလၢ BGF ဂ့ၤတဖျၢၣ်နီၤ. ခံဖျၢၣ်ယဲန့ၣ် သုးက့တၢ မ့မ့ၢ်လၢသုးက့ခံတပၤဒီးအိၣ်စ့ၢ်ကီး သုးက့သၢတပၤန့ၣ် အိၣ်တဘျုးဖျၢၣ်ညါစ့ၢ်ကီးမ့ၢ်နီၤ. ဒီးဖဲမဟါကၢန့ၣ် ဖျိးလီၤဖျၢၣ်လံမ့ၢ် ဒီးသုးက့လွံၢ်န့ၣ် ခဲဖျိးခံဖျၢၣ်သၢဖျၢၣ်လွံၢ်ဖျၢၣ်လံ ဒီးသုးက့ဃုတပၤန့ၣ်က့ၤန့ၣ် အဝဲပသ့ၣ်ညါလၢဖျိးန့ၣ်တဘျုးဖျၢၣ်လံစ့ၢ်ကီးမ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါဝဲဒၣ်န့ၣ်လီၤ. ဆၢကတီၢ်ခဲအံၤ ကလုာ်ဒူၣ်ခိၣ်နၢ်တဖၣ် တၢ်ပာ်သးလၢကီၢ်ပယီၤပူၤ ဘၣ်ဃးဝဲဒၣ်သုးမီၤစိရိၤတၢ်ပၢတၢ်ပြးတကပၤအံၤန့ၣ် တဲဝဲဒၣ်တၢ်ပၢတၢ်ပြးတကပၤအံၤန့ၣ် အဝဲဒၣ် တၢ်ပၢတၢ်ပြးတကပၤအံၤ မ့ၢ်တလီၤမၢ်ဘၣ်တစုဒၣ်လဲာ် တုၤလၢတလီၤမၢ်တစုဒၣ်လဲာ် တၢ်ကဂုာ်ကျဲးစၢးဝဲတုၤလၢ သုးမီၤစိရိၤပၢပြးသနူတဖၣ်ကဘၣ်လီၤမၢ်က့ၤဝဲ ပှၤဂ့ၢ်ဝီခွဲးယာ်သဘျ့ ဒ်သိးတၢ်ကသူၣ်ထီၣ်က့ၤဝဲပှၤဂ့ၢ်ဝီခွဲးယာ်သဘျ့ ကီၢ်စၢဖှိၣ် ကမျၢၢ်တၢ်ဘၣ်သးအဂီၢ် ဒီးကရၢလၢအလီၤကီဃုာ်ဝဲဒၣ်တၢ်သဘျ့သ့ၣ်တဖၣ် လၢကသူၣ်ထီၣ်ဖှိၣ်ဝဲထံကီၢ်ဒ်အမ့ၢ်ဝဲ NUG ကရၢသ့ၣ်တဖၣ် ဟဲပာ်ဒီးအဖှဲးအစံအပှၤသ့ၣ်တဖၣ်စ့ၢ်ကီး ဟဲပာ်ဖှိၣ်မၤသကိးတၢ်ဒီး ပှၤတၢ်ပၢၢ်ဆၢဖိကလုာ်ဒူၣ်ဖိသ့ၣ်တဖၣ် ဒီးဒုးသကိးပၢၢ်ဆၢသကိးဝဲသုးမီၤစိရိၤန့ၣ် ဘၣ်ဃးတၢ်ဂ့ၢ်တၢ်ကစီၣ်ဝဲအံၤန့ၣ် ကီၢ်ကပၢ်တပၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ဖဲလါမ့ၤ 14 သီ 2024 အနံၣ် သနာ်က့ဒီးလၢအဝဲသ့ၣ်ကတိၤသကိးတၢ်အိၣ်ဖှိၣ်တၢ်အိၣ်သးဒ်လဲၣ် ခီပညီလၢကလုာ်ဒူၣ်အဝဲခိၣ်နၢ်သ့ၣ်တဖၣ်ဒီး ကပၢ် ထံဂုၤကီၢ်ဂၤကိတိာ်ခိၣ်ကျၢၢ်ခံဂၤတဂၤ တၢ်ထံၣ်လိာ်သးအဖီခိၣ်အီၤန့ၣ် လၢတၢ်ကတိၤဝဲဒၣ်တၢ်ဂ့ၢ်မနုၤလဲၣ်, တၢ်ဘှါစဲဝဲတၢ်ဂ့ၢ်အါန့ၢ်ဒ်လဲၣ်, ကလုာ်ဒူၣ်ပာ်ဝဲဖုလဲၣ်အီၤဒ်န့ၣ် တၢ်ကစီၣ်န့ၣ် တၢ်ကစဲးပာ်ဖျါက့ၤဝဲလၢခံပတီၢ်. အဃိန့ၣ် ယဆိကမိၣ်ခဲမုၢ်ဆ့ၣ်ခဲတဆ့ၣ်ဒီးကဟးထီၣ်ဝဲလၢယိၤတၢ်ကစီၣ်မ့ၢ်ဂ့ၤ ကညီတၢ်ကစီၣ်မ့ၢ်ဂ့ၤဒီးကအိၣ်ဝဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤ အဝဲတၢ်ဂ့ၢ်တၢ်ကျိၤခါန့ၣ် ဟဲဝဲဒၣ်ဆိကတၢၢ်လၢ Japan တၢ်ကစီၣ် သနာ်က့ပထံၣ်ဝဲဒၣ်လၢ ကညီတၢ်ကစီၣ်ကျါန့ၣ် ဟးထီၣ်တကဲး ဟးထီၣ်လၢတၢ်ဂီၤဒီးလီၤနီၤ. ဟးထီၣ်တၢ်ဂီၤဒီး ယတထံၣ်ညါကီးဒီး ယနုာ်လီၤကွၢ်ဝဲဒီး ယကွၢ်ကွၢ်လီၤ ယထံၣ်ဝဲလၢ အဝဲ RFA တၢ်ကစီၣ်ဖးဒိၣ်န့ၣ် ကွဲးဖျါထီၣ်ဝဲတၢ်ဂ့ၢ်တစဲးလံမ့ၢ်နီၤ. အဃိတၢ်န့ၣ် အဃိဒီးခါလၢခဲမုၢ်ဆ့ၣ်တကဟဲမ့ၢ်ဂ့ၤ တၢ်အိၣ်သးအီၤဒ်န့ၣ် ပကကွၢ်က့ၤ တၢ်အိၣ်သးဒ်တၢ်ကစီၣ်တဖၣ်ကစဲးလဲၤမၤသးဒ်လဲၣ်အီၤဒီး ပကတယာ်က့ၤမ့ၢ်နီၤ. ပကတဲပာ်ဖျါလၢခံတပတီၢ်န့ၣ်လီၤ. အဃိတၢ်န့ၣ် မ့မ့ၢ်လၢသုးက့ခံတကပၤဒီး ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢ မ့မ့ၢ်လၢအဝဲဒၣ် ကီၢ်ဆၣ်လၢအဝဲဒၣ်ဒီဖးခိၣ်ကီၢ်ဆၣ်တပၤဒီး တၢ်ဖီၣ်သမူချုးဝဲဒၣ်သုးမီၤစိရိၤပှၤခံဂၤလၢ KNLA သုးရ့ၣ်ယဲၢ်တကပၤ ဖီၣ်သမူချုးဝဲခံဂၤ ဒီးမ့မ့ၢ်လၢထီတထူကီၢ်ဆၣ်တပၤဒ် သုးမီၤစိရိၤတၢ်ခးလီၤကျိဖးဒိၣ်လၢစယီကၠံနီၤ လၢပသ့ၣ်ညါလၢ ယွၤလ့ကိသဝီဖဲန့ၣ်ဒ် သဝီဖိသံဝဲလွံၢ်ဂၤ ဒီးအဝဲဘၣ်ဒိဝဲသၢဂၤ ဒီးဒ်န့ၣ်အသိးစ့ၢ်ကီးလၢတီနီၢ်ကစၢၢ်တၢ်ဒုးတကပၤနာ်က့ တၢ်ဂ့ၢ်တၢ်ကစီၣ်ပိာ်ထွဲလီၤမး ခဲအံၤန့ၣ် သုးမီၤစိရိၤတဒးဝဲကဘီယူၤဖးန့ၢ်လီၤ ဒီပုၢ်ဒီဝဲၢ်မးနီၤ လီၤဆီဒၣ်တၢ်ကမျၢၢ်လၢအအိၣ်ဝဲဒၣ်ဖဲသုးက့နွံတၢ်ပၢဟီၣ်ကဝီၤလၢပသ့ၣ်ညါလၢ စီၣ်ဟဲသဝီဖဲဖဲန့ၣ်န့ၣ် အဝဲသ့ၣ် လၢတနံၤဆါကီၢ်ဆၣ်ပူၤတဖၣ်န့ၣ် တဲဝဲဒၣ်ကဘီယူၤဒ်တဒးလီၤ ကဘီယူၤ drone drone ဝံၤကဘီယူၤ ကဘီယူၤ drone drone ဝံၤကဘီယူၤကျိဖးဒိၣ်ယါန့ၣ်မးနီၤ အခဲအံၤန့ၣ် အဝဲပာ်ဝဲ24 နၣ်ရံၣ်လီၤ အဝဲခီပညီန့ၣ် အဝဲဟဲကွံာ်လီၤတၢ်လၢမ့ၣ်ပိၢ်နီၤ လၢသ့ၣ်ညါနံၤဒီး အဝဲဒၣ်ပသ့ၣ်ညါလၢ တီနီၢ်ကစၢၢ်တၢ်ဒုးန့ၣ် ဟဲကွံာ်လီၤဘိ ဟဲကွံာ်လီၤဘိလၢမ့ၣ်ပိၢ်ဝံၤဒီး drone ဟဲထီၣ်လီၤ drone ဟဲ drone ဟဲဝံၤန့ၣ် ကျိဖးဒိၣ် အဝဲခံခဲန့ၣ် လဲၤထီၣ်လဲၤထီၣ်ဒီး drone ကဲဒီး drone drone ကျိဒီး အဝဲပာ်ဝဲလဲၤလိၤလီၤမး ခဲအံၤမးနီၤ ဒ်န့ၣ်အသိးစ့ၢ်ကီးလၢသုးက့ယဲၢ်တၢ်ပၢဟီၣ်ကဝီၤပူၤနာ်က့ သုးမီၤစိရိၤနာ်က့တဒးလီၤလဲၤလိၤလီၤမးနီၤ လၢဖၣ်ပူၣ်ဟီၣ်ကဝီၤတခွ့တခီၣ်န့ၣ် အဃိတၢ်န့ၣ်မးနီၤ တၢ်လီၤဝဲမ့ၣ်ပိၢ် အဃိန့ၣ် တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်တအိၣ်ဘၣ် အိၣ်ဝဲဒၣ်လၢတၢ်ဒုးတဆူၣ်ထီၣ်ဝဲ ခီဖျိလၢမီၤစိရိၤသ့ၣ်တဖၣ်န့ၣ် ဒ်သိးအဝဲသ့ၣ်ကန့ၢ်ဘၣ်တၢ်ပၢတၢ်ပြး အတၢ်လီၢ်တၢ်ကျဲဒီးဂုာ်ကျဲးစၢး အဝဲဟဲထီၣ်ဝဲ ဂုာ်ကျဲးစၢးဝဲလၢကျဲကလုာ်ကလုာ်အဃိဒီး တၢ်ဒုးတဆူၣ်ထီၣ်ဝဲနီၤ တၢ်အိၣ်သးဒုးဆူၣ်ထီၣ်ဝဲဒိၣ်ဒိၣ်မုၢ်မုၢ်ဒ်န့ၣ်မးနီၤ အဃိတၢ်န့ၣ် အဝဲတၢ်ကစီၣ်တၢ်အိၣ်သးလၢအဂုၤအဂၤမ့ၢ်လီၤတိၢ်လီၤဆီ မ့ၢ်အိၣ်ဒံးဟီဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခဲမုၢ်ဆ့ၣ်ကဒီးန့ၣ်လီၤ. တဟါညါဒ်ပကပတုာ်ပာ်စၢၤ ပတၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤမးနီၤ အဃိန့ၣ် နၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုထီၣ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤခဲလၢာ်နီၤ နၤလၢအဂ့ၤ.